ဆိကတၢၢ်န့ၣ် တၢ်အိၣ်ဆၢဂ့ၤဆၢဝါလိာ်သး, မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်စ့ၢ်ကီးလၢပမိၢ်ခရံာ်တၢ်အိၣ်ဖှိၣ် စးထီၣ်လၢပတၢ်အိၣ်ဖှိၣ် ပှၤကွၢ်သိဒိးတၢ်ယူးယီၣ် လၢအမ့ၢ်ပပၢ်တၢ်စ့မူ, ဒ်န့ၣ်အသိးန့ၣ်ဒီး တၢ်အိၣ်ဖှိၣ်ပှၤမၤသကိးတၢ် တၢ်အိၣ်ဖှိၣ်သူၣ်က့သးပှၢ် ဖိလံၤပျဲၢ်ဘီၣ် ဒိၣ်ဆံးပြံသွါ ဆူၣ်ဆူၣ်အီၣ်နံၣ်ဒ့တဲာ်မဲာ်တဖၣ် ကိးဒံကိးနီၢ်ဒဲးအလိၤဃုာ်ဒီး ပပှၤကလုာ်လၢအိၣ်လၢ ခူပူၤပူၤကစၢၢ်ခံကလိကျါ ထံလီၢ်ကီၢ်ပူၤ ထံဆၢကီၢ်ဆၢထံဂုၤကီၢ်ဂၤ ကိးဒံကိးနီၢ်ဒဲး စးထီၣ်လၢပှၤအဒိၣ်ကတၢၢ်ဒီးပတုၤလၢပှၤဆံးကတၢၢ်တဂၤန့ၣ်, မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်စ့ၢ်ကီးလၢအလိၤစ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပစီၤထံသီခရံာ်တၢ်အိၣ်ဖှိၣ် ပဖိဒိၣ်တၢ်အိၣ်ဖှိၣ်သရၣ် လၢအဝဲထံၣ်ယၤတဘျီဃီဒီး ဟ့ၣ်ယၤတၢ်ဆၢကတီၢ်, ဒီးတချုးလၢယလဲၤဒံးလၢတၢ်ဟ့ၣ်ဘါလိာ်သကိးပသးလၢကစၢ်အကလုၢ်ကထါန့ၣ်ဒီး ယအဲၣ်ဒိးတဲယတၢ်လဲၤခီဖျိဘၣ်ထွဲဒီး ခရံာ်တၢ်အိၣ်ဖှိၣ်ဝဲအံၤ လၢယအိၣ်လၢတၢ်မၢလီၤအပတီၢ်အခါစ့ၢ်ကီးန့ၣ်လီၤ. ဖဲန့ၣ်အခါဒ်ဒီး ပဖိဒိၣ်တၢ်အိၣ်ဖှိၣ်သရၣ် ပသရၣ်ဒိၣ်တဟဲက့ၤမၤဒံးတၢ်ဒံးဘၣ်. ဘၣ်မနုၤလဲၣ်န့ၣ် 2000 အပူၤန့ၣ် ယမ့ၢ် ပှၤကညီဘျၢထံကွ့ၡၢၣ်ပာ်စုယၤ ဒီးပကီၢ်, ဒီးကၠိဖိလီၢ်လံၤ, လံာ်စီဆှံကၠိဖိလီၢ်လံၤ, ကီၢ်ဆီထံးလံာ်စီဆှံကၠိဖိ ကၠိဖိလီၢ်လံၤ, ဒီးယလဲၤပာ်စုဘၣ်လၢ တဲလၢ ပှၤကညီဘျၢထံကွ့ၡၢၣ် seminary တၢ်လုၢ်ဒီခိၣ်, ဖဲန့ၣ်န့ၣ်ဒီး ယဟဲက့ၤဒီး လၢတၢ်သးခုကစီၣ်အတၢ်မၤလီၢ်န့ၣ် ခီမီန့ၣ် ယနုာ်လီၤမၤဘၣ်တၢ်, မၤတၢ်ဒ်အဂၤဒ်တသ့ဘၣ်, သိၣ်လိပှၤလွံၢ်တီၤဖိ, ဒီးဒ်န့ၣ်အသိးန့ၣ်ဒီး ဆှၢထီၣ်ဆှၢလီၤပှၤဆူးပှၤဆါ လၢဝ့ၢ်တကူၣ်, ဝ့ၢ်တကူၣ်ဒီးလၢနိၣ်ညၣ်လၣ်, ဒီးဒ်န့ၣ်အသိးန့ၣ်ဒီး ဝဲတဲလၢ ဘၣ်ထွဲဒီးတၢ်သးခုကစီၣ်န့ၣ်န့ၣ် ဖဲန့ၣ် ပစးထီၣ်မၤတီၤဘျီ, ဒီးတၢ်လၢယအဲၣ်ဒိးတဲအီၤန့ၣ်ဒီး မ့ၢ်ဒၣ် ဖဲပစးထီၣ်သူၣ်လီၤတီၤဘျီတဘျီဃီန့ၣ် ပလိၣ်ဘၣ်တၢ်ဒ့တၢ်အူ, လိၣ်ဘၣ်တၢ်ဒ့တၢ်အူ, တၢ်ဒ့လီၤမး တၢ်အူဒ်တပာ်ဘၣ်, လိၣ်ဘၣ်တနၢ်. ဖဲန့ၣ်န့ၣ်ဒီး ယလဲၤလီၤဆူလၢၢ်ဒိၣ်ဒီးယတဲတဘျီညါအံၤန့ၣ် ယကဟဲအါလၢကီၢ်တီ ဝ့ၢ်တီအူ, ဒီးယကဟဲအိၣ်သကိး ဖိဒိၣ်စၢ်လံၤမုၣ်အဖါတံၢ်ဒ်ယသ့ၣ်ညါအီၤအိၣ်, နာ်က့ဒီး ယတဟဲညီနုၢ်နီတဘျီဘၣ်. ဖဲန့ၣ်န့ၣ် ယဝဲၢ်မုၣ်န့ၣ် ကွၢ်ယမဲာ်ဒီးတဲဒ်လီၤလဲၣ်န့ၣ်တဲဒၣ် နတလဲၤတုၤတီအူနီတဘျီဒီး နပာ်စုဝံၤမး နလဲၤလၢတီအူဘျီန့ၣ် ခဲလီၤပှၤကတဲလၢသရၣ်တဂၤ အကဲသရၣ်ဖိဂၤတဟဲပၢၢ်ထီၣ် အကဲထီၣ်သရၣ်ဒိၣ်မး တၢ်ကဲဃုအီၣ်ကျိၣ်စ့ဧါ. ဒီးယတဲအီၤတလိၣ်ဘၣ်, အဝဲ ပှၤကညီမ့ၢ်တဲလဲၣ်လဲၣ်ဘၣ်ဆၣ်နာ်က့န့ၣ် ခီပညီန့ၣ် ကစၢ်ယွၤဒ်ထံၣ်သ့ၣ်ညါန့ၣ်, ဖဲန့ၣ်န့ၣ်ဒီး ပှၤလၢယသ့ၣ်ညါအီၤဒ်ဒီး မ့ၢ်ဒၣ်ပသရၣ်မုၣ်ဆၣ်လါမုၣ် အဝဲမၤတၢ်ဖဲအံၤ, ဒီးဖဲန့ၣ်န့ၣ် ဒ်ယတဲအသိး ပလဲၤတၢ်န့ၣ် တမ့ၢ်လၢပလဲၤတၢ်လၢပှၤကညီဂံၢ်ဘါဘၣ်, ပလဲၤတၢ်လၢကစၢ်ယွၤအတၢ်အဲၣ်တၢ်ကျဲ, ကစၢ်ယွၤအတၢ်ရဲၣ်တၢ်ကျဲၤဒီး ခီပညီန့ၣ် ခရံာ်အတၢ်အဲၣ်တၢ်ကွံအပူၤလီၤ. မ့ၢ်ဘၣ်တဲန့ၣ်ဒီး တၢ်လီၢ်ဖဲအံၤန့ၣ်န့ၣ် ပမ့ၢ်ဘၣ်တဲ ဒ်သိးမ့ၢ်အိၣ်ပှၤသးပှၢ်တဲ ဒွးအီၣ်မ့ၤဒွးအီထံဂ့ၤ, လၢနီၢ်ခိအံၤလၢသူၣ်လၢသးအံၤန့ၣ် အိၣ်ထဲဘူးတံၢ်လီၤ. နာ်က့ဒီးတၢ်လၢယၤတဂၤန့ၣ် ယအါနၢ်တၢ်သ့, ခီပညီန့ၣ် မၤသးဒ်သိး ပကဟဲဒီးပသွံၣ်အီၤလီၤ. နာ်က့န့ၣ် ယပာ်ဂံၢ်ပာ်ဘါကစၢ်ယွၤ, ခီပညီန့ၣ် တချုးလၢယဟးထီၣ်လၢတၢ်မၢလီၢ်အခါန့ၣ် မုၢ်တနၤန့ၣ် ယမံဒီးယမံမီၢ်, တမ့ၢ်လၢယသးတဲလၢယမ့ၢ်တၢ်မံမီၢ်ကစၢ်ဘၣ်. ယအဲၣ်ဒိးတဲလၢကစၢ်ယွၤမၤတၢ်, ခီပညီမၤသကိးတၢ်ဒီးပှၤ, ဖဲန့ၣ်န့ၣ်ယထံၣ် သရၣ်မုၣ်တဂၤ, သရၣ်မုၣ်တဂၤန့ၣ်တဲဒၣ်သးအိၣ်လၢပသံၣ်, ကူကၤတၢ်ဝါဟဲဒီး အန့ၣ် အပှၤဖိသ့ၣ်တဖၣ်ကူကၤတၢ်ဝါခဲလၢာ်လီၤ. ယတဲအီၤသရၣ်မုၣ်ဧၢ, ယမၤတၢ်လၢတၢ်မၢလီၢ် ယနုာ်လီၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် တၢ်ကီတၢ်ခဲအိၣ်ဒီးယၤဒိၣ်မးလီၤ. ယမၤတၢ်တသ့တဘၣ်ဘၣ်, ဒီးယမၤတၢ်န့ၣ်န့ၣ် မၤသးဒ်သိးယသွံၣ်လီၤ. အဃိသတးန့ၣ်ဒီး အန့ၣ်န့ၣ် ယကဘၣ်မၤဒ်လဲၣ်. ဘျီဝဲဟ့ၣ်ယၤလၢ လံာ်သးဝံၣ်တယုၢ်အံၤ, လံာ်ထါသးဝံၣ် 183, ဖဲန့ၣ်ဘျီန့ၣ် ယအိးထီၣ်ကွၢ်, အီၤ, မ့ၢ်တဲန့ၣ်န့ၣ် တၢ်စိတၢ်ကမီၤန့ၣ်အိၣ်လၢတၢ်ခဲလၢာ်အဖီခိၣ်န့ၣ် မ့ၢ်ဒၣ်လၢကစၢ်ယ့ၣ်ၡူးခရံာ်အသွံၣ်လီၤ. အဃိန့ၣ်ဒီးဒုးသ့ၣ်နီၣ်ထီၣ်က့ၤယၤဒ်န့ၣ်တဘျီဃီဒီး ယတဲယဘါထုကဖၣ်, ကစၢ်ယွၤဧၢ, ယကလဲၤတၢ်တဘျီညါအံၤ ယကလဲၤအိၣ်လၢမတၤဟံၣ်မတၤဟံၣ်ဒ်တီတဘၣ်ဘၣ်, နာ်က့ဒီး နကကျဲၤန့ၢ်ယၤဟံၣ်လၢယကဟဲအိၣ်လီၤ. ဒီးမ့ၢ်တဲလၢအဖုၣ်န့ၣ် ဟဲတုၤဖဲနးသၣ်ကွ့ဖဲန့ၣ်န့ၣ် ယထံၣ်လီၤဒီးသရၣ်မုၣ်ဖီစ့ဒီး ဟဲတုၤဒီးဖဲ ထံၣ်လိာ်သးဒီးသရၣ်မုၣ်ဆၣ်လါမုၣ်ဒီး ယတဲအီၤ, မၤဟးအိၣ်သကိးစၢၤဝဲယၤ ဖိဒိၣ်စၢ်လံၤကျါ, ဒီးအန့ၣ်ဖဲန့ၣ်အခါန့ၣ်န့ၣ် သရိာ်တမ့ၢ်ဒ်အံၤဘၣ်. နတၢ်ဟဲဘါယွၤန့ၣ် နဘၣ်အီထံချီဝဲဒၣ်ဖိ, ထမင်းကြားမ့ၢ်အိၣ်မး နအီန့ၣ်, ဘျီဒ်န့ၣ် ဟးစံးတဆီဆီဖဲန့ၣ်အခါန့ၣ် ပတဲလၢ အန့ၣ် ပပၢ် တၢ်စ့မူနၤအံၤန့ၣ် ဟဲက့ၤမၤတၢ်အံၤ, ဒီးယတဲလၢ ခီပညီယတဲနၢ်ပၢၢ် ယဟဲတၢ်တဘျီညါ တမ့ၢ်လၢယဟဲလၢယကစၢ်အဂီၢ်ဘၣ်, ယဟဲဒၣ်လၢတၢ်မၢလီၤ တီဘျီကၠိတနၢ်လိၣ်တဖျၢၣ်အဃိသတးန့ၣ် ယဟဲဒ်သိးယကမၤန့ၢ်တနၢ်တဖျၢၣ်လီၤ. ဒီးယဆိကမိၣ်ကွၢ် ယတဲဒ်တဲနာ်က့ ယမဲာ်တဘ့ၣ်န့ၣ် ယပာ်မးအီၤ ဒ်လဲၣ်ဂ့ၤဒ်လဲၣ်လီၤ ယသ့ၣ်ညါလၢ ပကတဲလၢ တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ် မၤတ့ၢ်လံတၢ်သးခုကစီၣ်အဃိသတးန့ၣ် တဲဒူဒူဒီး ဘၣ်မၤအီၤ အမ့ၢ်တၢ်ဖျါဖျါလီၤ. လၢတၢ်ဂ့ၢ်ဒ်အဃိသတးန့ၣ်ဒီး ခဲအံၤဒ်ဒီး ပတဲလၢ ကစၢ်ယွၤအဘျုးအဖှိၣ်န့ၣ် ပကဲထီၣ်ဘၣ်တၢ်အိၣ်ဖှိၣ်လံ. ဒီးတၢ်ခံမံၤတမံၤလၢယအဲၣ်ဒိးတဲအီၤန့ၣ်ဒီး တနံၤညါအံၤန့ၣ်န့ၣ် ယတၢ်ဂ့ၢ်အီၤန့ၣ်န့ၣ် အန့ၣ် ယပာ်လီၤဒီး ပကမၤလိသကိးဒီးကစၢ်ကလုၢ်ကထါ လၢပယီၤကျိာ်န့ၣ် ယထုးထီၣ်အီၤမ့ၢ်လိၤတလိၤတီဘၣ်. ယသးတဲသးဒီး မ့ၢ်လိၤဒီး လိၤန့ၣ် မ့ၢ်တလိၤဒီးမၤလိၤ ဖြစ်နိုင်တာကို ဘယ်တော့မှ မပြောနဲ့. ခီပညီတၢ်လၢအမၤသးတသ့တခါန့ၣ် တဲနီတဘျီတဂ့ၤ. ဘၣ်မနုၤလဲၣ်န့ၣ်ဒီး တၢ်ကတိၤတခါအံၤန့ၣ်ဒီး တုၤမ့ၢ်ယတဲဘျီန့ၣ် ဒုးသ့ၣ်နီၣ်ထီၣ်ယၤ, ယဆ့ၣ်နီၤဃဲကနၣ် ယကွၢ် ပသရၣ်ဒိၣ်ဒ့ဒီး ဘ့တဖျၢၣ်လီၤ. တၢ်ဆိကမိၣ်က့ၤဆၢက့ၤယၤလၢပအိၣ်လၢ အန့ၣ်ပိာ်ခွါဘီတဂၤ ပခိၣ်ဘီတခံဂၤ ပသရၣ်ဒိၣ်အီၣ်ဟ့ ဒီးအန့ၣ်န့ၣ် ယၤ ဘျီဒုး ပသရၣ်ဒိၣ် အဲၣ်လီၤလၢန့ၣ်န့ၣ် အဝဲဖဲန့ၣ်အခါန့ၣ်န့ၣ် ယဆိကမိၣ်မ့ၢ်ကအိၣ် 5 နံၣ်ဧါ 6 နံၣ်ဧါ, အဝဲပှၤမ့ၢ်သးအီၣ်မ့ၤန့ၣ် ပှၤဟဲဃုအီၤဘၣ်လီၤဖဲန့ၣ်လီၤ. ကိးမုၢ်ဟါဒဲး ဒီးဟဲမၤဒီးတနၢ်ဘျဲၣ်န့ၣ် တနၢ်ဘ့ဃးသံ လံာ်စီဆှံကၠိဘ့ဃးသံဘျဲၣ်န့ၣ် အပိာ်စၢ်ဒ်သိးမုၢ်ကၢန့ၣ် အယီၢ်ဒ်န့ၣ်လီၤ. ဒီးပှၤကွ့ကပၤန့ၣ်ဒ်န့ၣ်လီၤ. ဖဲန့ၣ်န့ၣ် ယအဲၣ်ဒိးတဲလၢ သရၣ်ဒိၣ် brother ဟ့န့ၣ် အဝဲတဲဒၣ် ပကစၢ်ဝဲသးပှၤဖိသၣ်တဂၤ, ပစၢ်ဝဲသးပှၤဖိသၣ်တဂၤ, ဒီးပသရၣ်ဒိၣ် brother ဟ့န့ၣ် အဝဲလဲၤထီၣ်ဘၣ်ဒၣ် ခွ့ရှၢၣ် တၢ်ဒ့တၢ်အူ ခွ့ရှၢၣ်အိးထီၣ်တၢ်ဒ့တၢ်အူဘျီဒ်န့ၣ် ပာ်ဟးဒ့သးလံာ်ဝဲ အဝဲဒ့ဒီးဘ့န့ၣ် ဟးလူၤကဒံလူၤဒါတဲ, ဟးဖီၣ်ကဒံဖီၣ်ကဒါ လၢန့ၣ်နဖီၣ်ကဒံဖီၣ်ကဒါ, ဖဲန့ၣ်အခါဒီး မ့ၢ်ဘၣ်တဲန့ၣ် အစုဒီး တုၤလၢတနၢ်ယူၢ်ဒီး အခိၣ်သၣ်ခံနၤန့ၣ် ဖျါထီၣ်လၢတနၢ်ယူၢ်လီၤ. နာ်က့ဒီး လီၤတဲဒၣ်အါ ပှၤဝဲဒ်န့ၣ်န့ၣ် မုၢ်ကွဲးဒ်န့ၣ်န့ၣ် ကကဲထီၣ်မ့ၢ်တၢ်တမံၤမံၤ ကကဲထီၣ်မ့ၢ်တၢ်တမံၤမံၤ, နာ်က့ဒီး ပမ့ၢ်ဘၣ်တဲတဘျီတခီၣ်န့ၣ် ပခိၣ်ပနၢ်မိၢ်ပၢ်တနီၤန့ၣ် ကွၢ်အဖိအလံၤဒီးတဲဒၣ်, နၤတဂၤနတဂီၢ်တၢ်နီတမံၤ နတဂၤတၢ်နီတမံၤဘၣ်. နာ်က့ဒီးပအဲၣ်ဒိးတဲလၢ တနံၤညါအံၤန့ၣ် တၢ်လၢယအဲၣ်ဒိးတဲန့ၣ် တၢ်ဂ့ၢ်လၢယပာ်လီၤဒ်တဲတ့ၢ်အသိး, မဖြစ်နိုင်တာကို ဘယ်တော့မှ မပြောနဲ့. အဝဲန့ၣ်ယဟံးန့ၢ်တၢ်ဂံၢ်တၢ်ဘါလၢလံာ်စီဆှံအခီၣ်ထံးတတီၤန့ၣ်ဒီး, အဝဲန့ၣ် မ့ၢ်ဝဲဒၣ်လၢ 1 မိၤၡ့ 22 အဆၢဒိၣ် 22, လံာ် 1 မိၤၡ့အဆၢဒိၣ် 22 ဖဲန့ၣ်န့ၣ်ဒီး, ယနၢ်ပၢၢ်လၢပဝဲသ့ၣ်တဖၣ် ပကမၤလိတ့ၢ်လံဒီးပကဖးတ့ၢ်လံ. မ့ၢ်ဂ့ၢ်လဲၣ်န့ၣ်ဒီး ပသ့ၣ်ညါစဲလၢ တၢ်ဂ့ၢ်ဝဲန့ၣ်မ့ၢ်ဒၣ် တၢ်ဘၣ်ထွဲဒီးစီၤအၤဘြၤဟၣ်, စီၤအၤဘြၤဟၣ်ဒီးအဖိခွါစီၤအံၤစဲးလီၤ. ဒီးဖဲန့ၣ်ယအဲၣ်ဒိးပာ်ဖျါထီၣ်တၢ်ကတိၤလၢ လံာ် 1 မိၤၡ့အဆၢဒိၣ် 22 အဆၢဖိ 7 ဒီး 8, ဒီးစီၤအံၤစဲးကတိၤတၢ်ဒီးအပၢ်စီၤအၤဘြၤဟၣ်ဒီးစံးဝဲဒၣ်, ယပၢ်ဧၢ, ဒီးစံးဝဲဒၣ်, ယဖိဧၢ, ကွၢ်ကွၢ်, ယၤလီၤ. ဒီးစံးဝဲ, ကွၢ်ကွၢ်, မ့ၣ်အူဒီးသ့ၣ်မုၢ်အိၣ်ဝဲလီၤ. မ့မ့ၢ်သိဖိလၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အအိၣ်ဖဲလဲၣ်. တၢ်ကတိၤတခါအံၤန့ၣ်န့ၣ် လၢဖိခွါတဂၤအံၤအဂီၢ်န့ၣ် လီၤသံကွၢ်စဲဃဲ, လီၤသံကွၢ်. ဘၣ်မနုၤဃိလဲၣ် ဖဲစိၤဆၢကတီၢ်ဖဲန့ၣ်န့ၣ် ပှၤကလဲၤလုၢ်တၢ်န့ၣ် သ့ၣ်မုၢ်ဒ့ကဘၣ်ပာ်, ဒ်န့ၣ်အသိးမ့ၣ်အူကဘၣ်ပာ်, ဒီးပကတဲလၢဒီလၢဘၣ်တၢ်မၤသံ တၢ်လုၢ်အသိဖိစ့ၢ်ကီးကဘၣ်ပာ်ဝဲလီၤ. နာ်သက့ဒီး ပအဲၣ်ဒိးတဲလၢဖဲအံၤန့ၣ် ဖိခွါတဂၤအံၤအတၢ်သံကွၢ်န့ၣ်န့ၣ် ဘၣ်သ့ၣ်သ့ၣ် ကမၤဘၣ်ဒိပၢ်တဂၤအံၤအသး, မ့တမ့ၢ်ကမၤဘၣ်ဒိပၢ်တဂၤအတၢ်နာ်န့ၣ် ပတဲတဘၣ်ဘၣ်. နာ်က့ဒီး ဒ်သိးယတဲမုၢ်ကီၢ်တၢ်ဂ့ၢ်, တၢ်လၢအမၤသးသ့န့ၣ် တဲတဂ့ၤ. အဖိခွါတတဲတၢ်နီတမံၤဘၣ်. ဖဲအံၤန့ၣ် ပထံၣ်ဘၣ်က့ၤလၢအဆၢဖိ 8 န့ၣ်, ဒီးစီၤအၤဘြၤဟၣ်စံးဝဲဒၣ်, ယဖိဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူလၢအဂီၢ်ဒၣ်ဝဲလီၤ. ဒီးလဲၤခံဂၤလၢာ်တပူၤဃီလီၤ. ဖဲန့ၣ်ပမ့ၢ်တဲလၢပတၢ်နၢ်ပၢၢ်အသိးန့ၣ်, ယဖိခွါဧၢ, တၢ်လုၢ်အသိဖိန့ၣ် ကစၢ်ယွၤကကတဲာ်ကတီၤဒၣ်ဝဲလီၤ. လၢဖိခွါတဂၤအဂီၢ်န့ၣ် မဖြစ်နိုင်တာကို မပြောနဲ့. အခီပညီန့ၣ် တၢ်လၢအမၤသးတသ့န့ၣ် ပၢ်ဧၢ, တဲတဂ့ၤ. နာ်က့ဒီးဖိခွါတဂၤ နာ်န့ၢ်စ့ၢ်ကီးအပၢ်လၢလၢပှဲၤပှဲၤလီၤ. အဃိသတးန့ၣ်ဒီး လၢခံန့ၣ်ပထံၣ်ဘၣ်က့ၤလၢ လံာ်စီဆှံပာ်ဖျါထီၣ်က့ၤဝဲဒၣ်လၢ 13 ဖဲန့ၣ်, ဒီးစီၤအၤဘြၤဟၣ်ကျ့ထီၣ်အမဲာ်ဒီးကွၢ်ကွၢ်တၢ်, ဒီးကွၢ်ကွၢ်, သိဖါတဒုအိၣ်လၢအလီၢ်ခံ, လၢအဘၣ်ကွၢ်လၢအနၢၤလၢအသဃၣ်ကျါလီၤ. ဒီးစီၤအၤဘြၤဟၣ်လဲၤဟံးန့ၢ်သိဖါတဒုန့ၣ်, ဒီးလုၢ်ထီၣ်အီၤလၢတၢ်လုၢ်မ့ၣ်အူလၢအဖိခွါအလီၢ်လီၤ. အဝဲအံၤ ပမ့ၢ်ဘၣ်တဲန့ၣ်ဒီး တၢ်လၢပှၤလၢအလဲၤတၢ်ဒီးကစၢ်ယွၤန့ၣ်, ပှၤမ့ၢ်တဲပှၤလၢတၢ်ကတိၤလၢ တၢ်လၢအမၤသးတသ့န့ၣ် တဲတဂ့ၤန့ၣ်, နမ့ၢ်လဲၤတၢ်ဒီးကစၢ်ယွၤန့ၣ် တဲစ့ၢ်ကီးဒူဒူအီၤ, ကစၢ်ယွၤမၤလၢပှဲၤဝဲသ့. အဝဲအံၤန့ၣ်ဒီးပထံၣ်ဘၣ်က့ၤလၢ ကစၢ်ယွၤကတဲာ်ကတီၤတၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ကထူၣ်ဖျဲးထီၣ်ကွံာ်လၢ မုၣ်ကီၤလံၢ်တၢ်စၢဃာ်ဒီးတၢ်ဒဲးဘးအပူၤန့ၣ် မ့ၢ်တၢ်ကဒု လၢမုၢ်က ပသရၣ် ပဖိသရၣ် ပှၤပၢၤလီၢ်ဆ့ၣ်နီၤဖးထီၣ်န့ၢ်ပှၤ ယိၤဟၣ်ခိၣ် 3 ဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ကစၢ်ယ့ၣ်ၡူးခရံာ်ကဒုးအိၣ်ဖျါဘၣ်စၢၤလၢ စီၤအၤဘြၤဟၣ်အတၢ်လဲၤခီဖျိ ဖဲပှၤဟီၣ်ခိၣ်ဖိတဂၤကတုၤလၢ လရာ်တၢ်သံလီၤထူလီၤယိာ်လီၤန့ၣ်, သိဖိကစၢ်ယ့ၣ်ၡူးခရံာ် ဘၣ်လုၢ်ထီၣ်သးလၢသ့ၣ်ဖျၢၣ်ထူၣ်စုညါအလိၤ, ဖဲစီၤအံၤစဲး ကဘၣ်တၢ်မၤသံအီၤလၢတၢ်လုၢ်လီၢ်ဖီခိၣ်လီၤန့ၣ်, ကစၢ်ယွၤကတဲာ်ကတီၤဒၣ်သိဖိလၢတၢ်လုၢ်လီၢ်ဖီခိၣ်, အဝဲမ့ၢ်လံာ်စီဆှံတဆၢလၢ အဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်, တချုးဒံးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒၣ်လဲာ်, ထံၣ်ဘၣ်လၢ လီၣ်ဖျါထီၣ်စ့ၢ်ကီး ပှၤမုၣ်ကနီၤတဂၤကအိၣ်ဖျဲၣ်ထီၣ်န့ၣ် တမ့ၢ်တၢ်အညီဘၣ်. ခဲအံၤန့ၣ်န့ၣ် ပတဲလၢ တၢ်ကူၣ်ဘၣ်ကူၣ်သ့အစိၤန့ၣ်န့ၣ်, တၢ်သးဝံၣ် ပှၤသးဝံၣ်တၢ်စဲးနီၤအိၣ်တဂၤ တဲဒၣ်လၢ ယသးပ့ၤနီၣ်မံၤတဲဒၣ် တၢ်လၢ ကစၢ်ယွၤအတၢ်ရဲၣ်တၢ်ကျဲၤဒီး ပှၤကူၣ်ဘၣ်ကူၣ်သ့အတၢ်ရဲၣ်တၢ်ကျဲၤန့ၣ်န့ၣ် အိၣ်တ့ၢ်လၢလီၢ်ခံတကွဲးလံ. ခီပညီကစၢ်ယွၤန့ၣ်မၤတၢ်ဆိန့ၣ်, အဃိသတးန့ၣ်ဒီး ဖဲအံၤန့ၣ်န့ၣ် ပထံၣ်ဘၣ်လၢ ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ်, ဖဲန့ၣ်န့ၣ် ပမ့ၢ်ကွၢ်လၢဟီၣ်ခိၣ်အမဲာ်အတၢ်ကွၢ်န့ၣ် မၤသးတသ့ဘၣ်. နာ်က့ဒီးကစၢ်ယွၤအတၢ်မၤ မၤဝဲသ့လီၤ. အဃိသတးန့ၣ်ဒီး ယဃုထၢထီၣ်လံာ်စီဆှံတတီၤအံၤန့ၣ်ဒီး ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးလၢ ယိၤဟၣ်ခိၣ် 3 ဆၢဖိ 16 အခီၣ်တဃာ်န့ၣ် လၢစီၤအၤဘြၤဟၣ်အစိၤဒီး ပတုၤလၢပစိၤခဲအံၤဒၣ်လဲာ်န့ၣ်ဒီး တမ့ၢ်တၢ်လၢအလီၢ်လံၤဘၣ်. အဝဲမ့ၢ်တၢ်လံာ်စီဆှံတတီၤလၢပကမၤလိအခီၣ်ထံးတတီၤ, ခံတီၤတတီၤ, ခံတီၤတတီၤလၢ ပသးအိၣ်မၤလိအီၤန့ၣ်န့ၣ် မ့ၢ်ဝဲဒၣ် ဖဲလံာ် 1 ၡမူၤအ့လး အဆၢဒိၣ် 17 အပူၤ, ဖဲန့ၣ်ယအဲၣ်ဒိးပာ်ဖျါထီၣ်က့ၤတၢ်ကတိၤ ဖျါဖဲလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 45 ဒီး 46, ဒီးစီၤဒၤဝံးစံးဘၣ်ပှၤဖလံးစတံးဖိ, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်လၢနမၤတရီတပါအီၤလီၤ. တၢ်လၢမုၢ်မဆါတနံၤအံၤ ယွၤကဟ့ၣ်လီၤနၤလၢယစုပူၤ, ဒီးယကကျီကွံာ်နၤ, ဒီးယကဒီၣ်တဲာ်ကွံာ်နခိၣ်လၢနလိၤ, ဒီးယကဟ့ၣ်လီၤပှၤဖလံးစတံးဖိအပှၤသုးမုၢ်အစိၣ်တဖၣ်လၢမုၢ်မဆါတနံၤအံၤဆူထိၣ်လံၤဧိၤလၢမူကပိာ်လိၤ, ဒီးဆူဆၣ်ဖိကီၢ်ဖိလၢဟီၣ်ခိၣ်ချၢ, ဒ်သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါလၢ ကစၢ်တဂၤအိၣ်ဝဲလၢအံၣ်စရ့လးအကျါလီၤ. ဖဲန့ၣ် ယတၢ်ဂ့ၢ်ဖျါ, ပတဲလၢလံာ်စီဆှံပာ်ဖျါထီၣ်ကဒီးတၢ်ဂ့ၢ်လၢယကကတိၤအီၤတနံၤညါအံၤ, မဖြစ်နိုင်တာကို ဘယ်တော့မှ မပြောနဲ့. ပဖးဘၣ်စီၤဒၤဝံးကလဲၤဒုးတၢ်ဒီးစီၤကၤလံယၤလီၤ. မ့ၢ်ပှၤကွၢ်သိတဂၤလီၤ. နာ်က့ဒီး အဝဲတုၤမ့ၢ်အဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကလဲၤဒုးတၢ်န့ၣ် ထၢန့ၢ်လၢၢ်ဘျ့ဖိယဲၢ်ဖျၢၣ်, ဒီးယဃုသ့ၣ်ညါက့ၤတစဲးတမှဲၤလီၤ. တၢ်ပဖးလံာ်ဒိၣ်လဲၢ်ထီတဘၣ်န့ၣ် တဲဒၣ် တၢ်လၢပှၤဖလံၡသးဖိန့ၣ်န့ၣ် အသုးခိၣ်အိၣ်ယဲၢ်ဂၤ, အဃိသတးန့ၣ် စီၤဒၤဝံးန့ၣ် ဃုထၢထီၣ်ဝဲဒၣ် ဟံးန့ၢ်ဝဲလၢၢ်ဘျ့ဖိလၢထံကလီၢ်ပူၤန့ၣ်ယဲၢ်ဖျၢၣ်, ခီပညီ ထဲကမၤဝဲထဲပှၤအခိၣ်လီၤ. နာ်က့ဒီးဖဲန့ၣ်န့ၣ် တုၤမ့ၢ်အဘၣ်သဂၢၢ်ဒီးစီၤကၤလံယါန့ၣ် ပနၢ်ဟူဘၣ်တၢ်ဂ့ၢ်ဝဲတလီၢ်လီၢ်တလီၢ်လီၢ် နာ်က့ဒီးယဖးဒီး တၢ်လၢအထိးဘၣ်ယသးဒီး ခီပညီ တၢ်လၢအမၤအသးတသ့န့ၣ် တဲတဂ့ၤ, နာ်က့စီၤဒၤဝံးဖဲန့ၣ် မ့ၢ်ပှၤလၢအလဲၤတၢ်လၢကစၢ်ယွၤအဂံၢ်ဘါအဃိသတးန့ၣ် ဖဲန့ၣ် တၢ်ကတိၤလၢအဝဲတဲဝဲန့ၣ်တဲဒၣ်, ဒီးယကကျီကွံာ်နၤ, ဒီးယကဒီၣ်တဲာ်ကွံာ်နခိၣ်လၢနလိၤ. စီၤဒၤဝံး စိာ်ဒၣ်နီၣ်ဘျုးလီၤ. လံာ်စီဆှံတပာ်ဖျါထီၣ်လၢအစိာ်ဒီးနး ဒီးဘီဒီးဃဲၣ်ဒီးကတီၤဘၣ်. နာ်က့အဝဲလဲၤတၢ်ဒီးကစၢ်ယွၤအဃိသတးန့ၣ်န့ၣ် ဒ်အဝဲတဲဝဲအသိးန့ၣ်န့ၣ် ထံၣ်ဘၣ်က့ၤ လၢလီၢ်ခံန့ၣ် တၢ်ဒုးစးထီၣ်တဘျီဃီန့ၣ် အဝဲဘျုးဝဲဒၣ်စီၤကၤလံယါန့ၣ် စီၤကၤလံယါလီၤဃံၤတဘျီဃီန့ၣ် လံာ်စီဆှံပာ်ဖျါထီၣ်လၢ အဝဲဟံးန့ၢ်ဝဲဒၣ် စီၤကၤလံယါအနးဒီး ကျီတဲာ်ကွံာ်စီၤကၤလံယါအကိာ်လီၤ. လၢတၢ်ဂ့ၢ်ဝဲအပူၤန့ၣ်န့ၣ် ယမၤန့ၢ်တၢ်ဂံၢ်တၢ်ဘါလၢ ခီပညီ ပမၤကစၢ်ယွၤအတၢ်မၤ ဒ်သိးပကဲထီၣ်ပှၤစူၢ်က့ၤနာ်က့ၤကစၢ်, တၢ်မ့ၢ်တအိၣ်ဒီးပှၤနီတမံၤသနာ်က့ဒီး ကစၢ်ယွၤမ့ၢ်အိၣ်ဒီးပှၤန့ၣ် မ့ၢ်တၢ်လၢတၢ်ပှဲၤလီၤ. စီၤဒၤဝံးမ့ၢ်ဒၣ်ပှၤကွၢ်သိဖိတဂၤ တထီၣ်ဘၣ်တၢ်ဒုးတၢ်ယၤအတၢ်မၤလိဘၣ်. စီၤပၤစီၤစီလူးမၢအကူကၤထီၣ်ကွၢ်စါကွၢ် သုးအကူကၤ နာ်က့ တဲဝဲဒၣ် တၢ်မၤတသ့ဘၣ်. အဝဲလဲၤတၢ်ဒီးပှၤကွၢ်သိအကူအသိး ပှၤကွၢ်သိအစုကဝဲၤလီၤ. နာ်က့ဒီး လၢပှၤကွၢ်သိအကူအသိးဒီးပှၤကွၢ်သိအစုကဝဲၤအမဲာ်ညါန့ၣ် အဝဲမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤအဃိသတးန့ၣ်ဒီး မၤနၢၤမၤဃၣ်ကွံာ်စီၤကၤလံယါ ဃဲၣ်ဧိၤနးဧိၤမ့ၢ်တအိၣ်ဒၣ်လဲာ်န့ၣ်ဒီး ကစၢ်ယွၤကတဲာ်ကတီၤန့ၢ်အီၤ ဒ်ကစၢ်ယ့ၣ်ၡူးခရံာ်တဲဘၣ် အပျဲၢ်အဘီၣ်, ပှၤလၢအဟံးနးန့ၣ်ကသံလၢနးလီၤ. အဃိသတးန့ၣ်ဒီး ဖဲန့ၣ်ပထံၣ်ဘၣ်က့ၤလၢစီၤကၤလံယါန့ၣ် အနးဒီးအကစၢ်န့ၣ် ဘၣ်တၢ်က့ၤကျီတဲာ်ကွံာ်အကိာ်လီၤ. အဃိသတးန့ၣ်ဒီး ယတဲလၢတၢ်ကတိၤဖိသ့ၣ်တဖၣ်အံၤန့ၣ်ဒီး ပဖးဘျီဒီးပပာ်သူၣ်ပာ်သး ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး. တဘျီတခီၣ်န့ၣ် ပမၤတကဲ မၤတၢ်မနုၤမးတသ့လၢၤဘၣ်. အဒိဒ်သိးခဲအံၤ ပဝဲ အန့ၣ် ပဘၣ်သုးကစီၤပသး ဘၣ်သုးကစီၤပသးလီၤန့ၣ်န့ၣ် ဒူသဝီပူၤန့ၣ် ပှၤခရံာ်ဖိအိၣ် မိၢ်လုၢ်ပၢ်လၢ်အိၣ် ဒီးပှၤလၢအဂံၢ်ဆူၣ်ဘါဆူၣ်အကျါန့ၣ် သုးကစီၤသး သုးကစီၤ သုးကစီၤ လၢခံန့ၣ် ဒ်ယမ့ၢ် ခီပညီ ကစၢ်ယွၤအတၢ်ခ့တၢ်ပှၤတဂၤအသိးန့ၣ် ပဘၣ်ထွဲဒီး ပပျဲၢ်ပဘီၣ်လၢအိၣ်ဒီးတၢ်ဂံၢ်တၢ်ဘါ တနီၤနီၤဒ်ဒီး မဲာ်တထံၣ်နါတနၢ မဲာ်ဘျီၣ် ဒီးခီၣ်ကၢ် ဒီးဂံၢ်ဘါတအိၣ် ဘျီဒီး တၢ်ကအိၣ်သံလီၤသးတၢ်လီၤ. မ့ၢ်အိၣ်သံဒီး ဘၣ်အိၣ်ဆၢနၤလၢ်သဲ ယၤန့ၣ် ဒီးဒ်လဲၣ်ဂ့ၤလီၤလီၤ ယဆိကမိၣ်သးလၢ ပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်တဟးထီၣ်တဆ့န့ၣ် ယတဟးထီၣ်ဘၣ်. နာ်က့ဒီး တၢ်လၢဟဲနုာ်လၢယသးပူၤန့ၣ် တနံၤညါပှၤကညီဘျၢထံခွ့ၡၢၣ်အတၢ်တိာ်ထူန့ၣ် အၢၣ်လီၤတူၢ်လိာ်ယွၤအတၢ်ကိး ခဲပနၢ်ဟူဘၣ်လံ လၢပမိၢ်ခရံာ်တၢ်အိၣ်ဖျိလၢဆီထံသီမ့ၢ်ဂ့ၤ ပကီၢ်ဆီထံဝဲၤလီၢ်မ့ၢ်ဂ့ၤ အတၢ်ကိးဟဲလံ. နာ်က့ဒီး ပဖိပလံၤကျါအံၤ သဝီဖိကျါအံၤ အသးပှၢ်ဖိဒံဖိသၣ်ကျါန့ၣ်န့ၣ် လိၤကိၣ်ညၣ်အူကျါတဟးထီၣ်ဒံးဘၣ်. တဟးထီၣ်အဃိသတးန့ၣ် လၢလီၢ်ခံလီၤဒီး အဝဲသ့ၣ်မ့ၢ်တၢ်ပျံၤလီၤဘၣ်ဒ်လဲၣ် ဟီလဲၤတီတဘၣ်ဘၣ်. တဲဒၣ်အံၤ တၢ်ဘျီတၢ်ဖးဒိၣ်လီၤဘျီဒီး လဲၤယီၤပာ်အီၤယၤလၢပျီခံလၢအစီၤစုၤစဲး ဘျီဖဲန့ၣ်ယတၢ်အိၣ်ဖှိၣ်သးပှၢ်တဂၤန့ၣ်တဲ ဒီးသရၣ်ဧၢ နဖိနလံၤ အဂံၢ်စၢ်ဘါစၢ် မုၣ်ကမဲဖိဃဲကျါဟးလၢာ်အံၤ နသးမၤဒ်လဲၣ်. ဒီးယတဲမ့ၢ်ဟးဘျီဒီး ဝဲန့ၣ်တၢ်ကိးဟဲလံအဃိသတးန့ၣ် ပကဟးဂီၤလီၤ. ဒီးအဆိကတၢၢ်န့ၣ် ပလဲၤလၢ ပကတဲလၢ ပလဲၤလၢ ပကီၢ်ဝဲၤလီၢ် ဒီးပလဲၤဒီး ပအိၣ်ဂီၢ်ဖဲန့ၣ်ဒီး ကဝီၤ 27 ဖိ, ဖဲန့ၣ်န့ၣ် ယလဲၤဟံးန့ၢ်ဝဲတၢ်ဆၢကတီၢ်ဒီးပသးဒိၣ် ကဲဘျုးမူအဝဲမ့ၢ်ယဘါထုကဖၣ်တၢ်လၢ ပဘၣ်ကီဘၣ်ခဲ ပဘၣ်ကွၢ်ဆၢၣ်မဲာ်တၢ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်, ဒီးယဆိကမိၣ်သး လီၢ်ခံတနွံဒ် ယကလဲၤထီၣ်တၢ်မၤလိလၢ ဟါခီအန့ၣ် မုၢ်လွံၢ်နံၤ ဒီးနတဲမၤတချုးဒံး တၢ်ကစီၣ်တဲ ပၢ်သရၣ်ဒိၣ်ဧၢ, ပသးက့ၤဆှၢက့ၤသုအီၤ, ဒီးပသးက့ၤဆှၢပအိၣ်မးတလၢအိၣ်ဒံးဒီး လၢအပမၤလိတၢ်မၤတကတၢၢ်ဒံးဟီဒီး တဲဒၣ်တမ့ၢ်ဘၣ်ဒီး အန့ၣ် ပဒီပုၢ်ဝဲၢ်တၢ်ဆိၣ်ဂ့ၤကျါန့ၣ် တဲမ့ၢ်ပက့ၤဆှၢသုအီၤဒီး ပမ့ၢ်က့ၤဆှၢသုန့ၣ် ပတမၤလၢၤတၢ်နီတမံၤဘၣ်. မ့ၢ်တၢ်ဘျုးလီၤ. မ့ၢ်တဲန့ၣ်ဒီး ဝဲန့ၣ်န့ၣ် ယတဲ ဆၢကတီၢ်ခဲအံၤန့ၣ် ပှၤသုးပှၤလီၢ်န့ၣ်န့ၣ် အိၣ်ဝဲဒၣ် သၢဖုလွံၢ်ဖု လၢယၤတဂၤယတၢ်မၤလိ အသုးကစီၤပှၤသး ဟးထီၣ်လၢ ကိၣ်ယ့ကိၣ်တၢ် ဟးလၢအကျိာ်တၢ်လၢဘူးတံၢ်ဆွေမျိုးတစါ, ဒီးဟးထီၣ်လၢပှၤဆှၢအီၤလၢ တၢ်လီၢ်လၢအယံၤတစါ, ဒီးဟးထီၣ်လၢတၢ်ရဲၣ်တၢ်ကျဲၤဒ်သိးပတဲလၢ ပနၢ်ဟူခရံာ်တၢ်အိၣ်ဖှိၣ်တၢ်ကိးမ့ၢ်ဂ့ၤဒ်န့ၣ်အသိး ပတဲလၢ ကီၢ်အတၢ်ကိးမ့ၢ်ဂ့ၤ, ဒီးဖဲအံၤန့ၣ်ဒီး ပတဲလၢ တုၤမ့ၢ်ပဟးထီၣ်ဒ်န့ၣ်န့ၣ်ဒီး ပှၤလၢအဂၤတဖုအံၤန့ၣ်န့ၣ် အိၣ်ဖဲန့ၣ် အိၣ်ဖဲန့ၣ် အိၣ်ဒၣ်တၢ်ဖဲန့ၣ် မၤဒၣ်တၢ်ဖဲန့ၣ်အိၣ်တဖု ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ဒ်ယတဲတ့ၢ်အသိး တနံၤညါအံၤန့ၣ်န့ၣ် ပတၢ်ဂ့ၢ်လၢအတဲဘၣ်ပှၤ ဘၣ်မနုၤန့ၣ် တၢ်လၢအမၤသးတသ့န့ၣ် တဲတဂ့ၤနာ်က့ဒီး ယဟဲတုၤဝံၤယဆိကမိၣ်သး ကစၢ်ယွၤမၤတၢ်တခါ ဒုးသ့ၣ်နီၣ်ထီၣ်ပှၤလၢတဲဒၣ် တၢ်လၢနစုန့ၣ်နဒဲတခီန့ၣ်တသီၣ်ဘၣ်, နဘၣ်ဒဲခံခီ, မ့ၢ်တဲန့ၣ်န့ၣ် ခဲဝီန့ၣ်န့ၣ် တၢ်ဒူၣ်ဆၢတအိၣ်လၢၤဘၣ်. ကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်ချၢန့ၣ်န့ၣ် ယွၤအဲၣ်ဟီၣ်ခိၣ်ဖိ, တတဲဒၣ် ယွၤအဲၣ်နူၢ်ညၣ်လၣ်ခရံာ်တၢ်အိၣ်ဖှိၣ်, ယွၤအဲၣ် ဆီတံၢ်သီခရံာ်တၢ်အိၣ်ဖှိၣ်, ယွၤအဲၣ်ကီၢ်ဆီထံး, ယွၤအဲၣ်တၢ်မနုၤဧါ, အခဲအံၤ ပဝဲပှၤကီၢ်ဆီထံးဖိန့ၣ် ပဖျိးအီၤလၢ တဲဆီတံၢ်သီခရံာ်တၢ်အိၣ်ဖှိၣ်နီၤ, မုၢ်တြီၢ်သီတနီၤ, ဘျီလၢကဲခၢၣ်ကဲဘါတနီၤ, ဘျီတၢ်ခါအီၤ ကစၢ်ယွၤကလုၢ်ကထါလၢပှဲၤစ့ၢ်ကီး, လၢကျဲဒ်အဃိသတးန့ၣ်ဒီး ယသ့ၣ်နီၣ်ထီၣ်က့ၤ ယလဲၤဆှၢပှၤဆါတဘျီဒီး ယသးလဲၤမံတၢ်လီၢ်တအိၣ်ဘျီ ပှၤတဲဒၣ်လဲၤမံလၢသ့ၣ်ငါကၠိ, ဒီးသ့ၣ်ငါကၠိအီၤဒၣ်အိၣ်ဒီးထဲစီၤသီကၠိလီၤန့ၣ်, ဒီးစီၤသီကဒၣ် စီၤသီဒီးပှၤကညီက တၢ်သးခုကစီၣ်သရၣ်ခါ နတတိၤဘူးတိၤဘဲနီၤလီၤ ပယီၤကျိာ်မးတဲမးပတဘၣ် ယလဲၤဘျီ ယတိၢ်နီၣ်ဒီးစီၤသီတဂၤ, တဲသးသးန့ၢ်ဘၣ်ဘှဲၣ်န့ၣ်န့ၣ် ကီၢ်ပယီၤသမတဟ့ၣ်သး, ဘျီဒုးတဲဒၣ် နဲနဘါတၢ်မနုၤလဲၣ်, ယတဲအီၤ ယဲယမ့ၢ်ပှၤခရံာ်ဖိ, ယဲယမ့ၢ်ပှၤခရံာ်ဖိလီၤဒုး, ဘျီဒုးယတဲအီၤ, တဲဒၣ်သးအဲၣ်ဒိးကတိၤတၢ်ဒီးယၤဒီး, ယတဲအီၤ, ယကိးလီၤ ဦးဇင်း လီၤ, အညါဒ်စၢ်န့ၣ်ယၤ, ခီပညီလဲၤမးဒ်ရဲၣ်လီၤဝဲလၢ အကၠိန့ၣ်ရၤထူ, ယတဲအီၤ ဦးဇင်း ကျွန်တော်တော့ ဘုန်းကြီးလို စကားပြောတာ မပြောတတ်ဘူး။ ကျွန်တော်နဲ့ ခင်ဗျားပဲ ပြောမယ်လို့။ ဘျီဒီးအဝဲကွၢ်အံၤမဲာ်တဲ, သ့လီၤမး, ကိးညါန့ၣ်ဒံးဂီၢ်မး, ပှၤတဲဒၣ် မင်းနဲ့ငါ န့ၣ်, ဘျီဒီးအဝဲစးထီၣ်ဝဲဒၣ်တဲဒၣ်, မ့ၢ်တဲန့ၣ် ရူးပြအသးလံာ်စီဆှံတဆၢ, ဝံၤ ရူးပြလံာ်စီဆှံတဆၢ, လံာ်စီဆှံပယီၤကျိာ်ဒုးရူးအဂၤဒုး ရူးတဘၣ်, နယသ့ၣ်နီၣ် ယွၤခိၣ် 3 ဆၢဖိ 16, တဲမ့ၢ်တဲဒ်န့ၣ်န့ၣ် ကစၢ်လၢအဟဲတဂၤန့ၣ်န့ၣ် ဟဲလၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤတမ့ၢ်, ယတဲအီၤမ့ၢ်မး, ခီပညီန့ၣ် ဘုန်းကြီးအတွက်လည်း ပါတယ်၊ ကျွန်တော်အတွက်လည်း ပါတယ်, ခီပညီန့ၣ် ယပာ်လီၤလၢယလဲၤမၤဘၣ်တၢ်သးခုကစီၣ်တစဲးတမှဲၤလီၤ. လၢကျဲဒ်အဃိသတးန့ၣ်ဒီး ယတဲလၢ လီၤဆီဒၣ်တၢ် တနံၤညါအံၤန့ၣ် စီၤဒၤဝံးအတၢ်ကတိၤကဟ့ၣ်ဂံၢ်ဘါပှၤ, ကဟ့ၣ်ဂံၢ်ဘါပှၤလၢ တၢ်လၢအမၤသးတသ့န့ၣ် တဲတဂ့ၤ. ပဝဲနၤယၤ ဘၣ်သ့ၣ်သ့ၣ် ပဖိဒိၣ်ခွါသရၣ်ဒိၣ် ကကွဲးပှၤလီၤ. ကဲ ပအိၣ်လၢကီၢ်ဆီထံး ခရံာ်တၢ်အိၣ်ဖှိၣ်သ့ၣ်တဖၣ်ဧၢ, ဟဲဟးလ့ၣ်လၢ်ယဲလၢဆီထံးသီတဘီ, ကတဲဒၣ် ယမၤတချုးဘၣ် ယလဲၤတချုးအလဲၤနဲ လၢန့ၣ်န့ၣ် ယတၢ်မၤအရေးကြီး, နာ်က့ဒီး ကစၢ်ယွၤ ပတဲလၢ ပခရံာ်တၢ်အိၣ်ဖှိၣ်မ့ၢ်တဲဒီး ပကဟ့ၣ်တၢ် ပကမၤတၢ်သိၣ်လိလီၤ. ကီၢ်ဆီထံးဖိလံၤလၢအိၣ်လၢတခီပှၤကလုာ်သ့ၣ် ဟဲတဘီ ပိာ်နၤဒၣ် လံာ်စီဆှံကနၤ ပမၤလိအီၤလီၤတလိၣ်ဘၣ်. ကစၢ်ယွၤမၤတၢ်ခဲလၢာ် မ့မ့ၢ်နၤယၤ ပဆိကမိၣ်အီၤ တၢ်ဒ်စါပမၤတသ့. အဃိသတးန့ၣ် ယသ့ၣ်နီၣ်ထီၣ်က့ၤ ယမ့ၢ်တဲဒီး ယသးတဲယလဲၤဟးလၢအန့ၣ် ပှၤဘၣ်ကီဘၣ်ခဲအဒဲကဝီၤတဘျီ, ယလဲၤဘျီ တၢ်အိၣ်ဖှိၣ်တဖုန့ၣ် အဝဲနလဲၤဘျီနဘၣ်မဲာ်ဆှဲးနသးတဂၤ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  လီၤဟိၣ်ထီၣ်လၢ တၢ်အိၣ်ဖှိၣ်သးပှၢ်န့ၣ်တဂၤတဲဒၣ် ယဟဲတုၤလၢတၢ်လီၢ်ဖဲအံၤန့ၣ် မ့ၢ်ဒၣ်လၢ ပှၤအၢပှၤသီတဖုအဃိလီၤန့ၣ်, ဖှံ, ယတဲတၢ်အိၣ်ဖှိၣ်သးပှၢ်ဂၤ ကတိၤအသီၣ်တမံၤ အိၣ်လီၤတဲဒၣ် ပဖိပလံၤလဲၤတုၤလၢ ထံဂၤကီၢ်ဂၤန့ၣ် မ့ၢ်ဒၣ်လၢ ပှၤတဖုအဃိလီၤ. ယတဲအီၤပှၤတဖုန့ၣ် ပာ်လၢတၢ်လီၢ်ခံတစဲး နဟဲတုၤဖဲန့ၣ် မ့ၢ်ဒၣ်ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် ထၢနုာ်ဃုာ်ကီး. အဃိသတးန့ၣ်ဒီး ပအဲၣ်ဒိးတဲလၢ ခွ့ၡၢၣ်တၢ်တိာ်ထူတဲဒၣ် အၢၣ်လီၤတူၢ်လိာ်ယွၤအတၢ်ကိး ယဲယဟးတၢ်လီၢ်တတီၤဂ့ၤခံတီၤဂ့ၤန့ၣ် တၢ်လၢအိၣ်လၢယပူၤဂၤန့ၣ် ခွ့ၡၢၣ်တၢ်တိာ်ထူလီၤ. ပဘၣ်အၢၣ်လီၤတူၢ်လိာ်ယွၤအတၢ်ကိးလီၤ. ကစၢ်ယွၤကိးဒီးစီၤအၤဘြၤဟၣ် လဲၤဟးထီၣ်လၢနထံနကီၢ်, ဒီးလၢနဘူၣ်နတံၢ်အအိၣ်, ဒီးလဲၤတၢ်လီၢ်လၢယကဒုးနဲၣ်နၤ တၢ်လီၢ်မနုၤမနုၤကစၢ်ယွၤတတဲအီၤဘၣ်. နာ်က့စီၤအၤဘြၤဟၣ်တတဲအါတၢ်နီတမံၤ. ပဝဲပတၢ်ကဲအီၤန့ၣ် တဘျီတခီၣ် ပှၤကညီဒ်ဒီး ပသ့ၣ်ညါသ့လီၤန့ၣ်, ပဝဲပှၤကညီန့ၣ် ပအဲၣ်ဒိး ပတဲပထံၣ်ပသ့ၣ်ညါဒီး တမ့ၢ်လၢပဟးထံၣ်အံၣ်ထံၣ်ဆံးပှၤညီဘၣ်. တနီၤနီၤဒီးတၢ်သးစဲအိၣ်လၢအတၢ်ဖံးတၢ်မၤလီၢ်ဟံၣ်ဃီလီၤန့ၣ်န့ၣ်, ဟဲအိၣ်တဖှံတဝးဘျီ မၤၡိးတံၤတုၤအစရီဒီး ညၣ်ကိၣ်အစရီဒီး ညၣ်ကဒိအစရီလီၤန့ၣ် ၡိးလၢန့ၣ်ဘျီ. အဃိသတးန့ၣ် မၤကယလဲၤအိၣ်လၢလၢၢ်ဒိၣ်န့ၣ် ဖိပလံၤကျါန့ၣ် ယတဲအီၤ ယကွဲသုဒီးသုပိာ်ဒီးယခံန့ၣ်, မ့တမ့ၢ်လၢပှၤတဲ သုက့ၤသ့လံန့ၣ်, တဘၣ်ဟဲဃ့သုခွဲးလၢယၤန့ၣ်, ပဟးဒၣ်လၢ ပခိၣ်ပနၢ်သရၣ်သမါအဒိၣ်ကတၢၢ်ကစၢ်ယွၤအတၢ်ရဲၣ်တၢ်ကျဲၤလီၤ. နာ်က့ဒီး တသ့တဘၣ်ဒီးတၢ်ကီတၢ်ခဲမ့ၢ်အိၣ်ထီၣ်သပှၢ်ကတၢၢ်အီၤန့ၣ်ဒီး ဟဲတဲယၤ ဒီးဖဲန့ၣ်န့ၣ် တၢ်ကီတၢ်ခဲအိၣ်ထီၣ်စဲဃဲ, ဒူၣ်ဖိထၢဖိအကျါတဒူၣ်န့ၣ် ဟဲအိၣ်လၢပကျါဒီး အဝၤတဂၤန့ၣ် တၢ်ပျုၢ်အတၢ်ဆါဂဲၤထၢၣ်လီၤန့ၣ်, အန့ၣ်ခါဒ် တဲဒၣ် ပှၤဆဲးလီၤဖိဝဲတဲဒၣ်, ဖိဒိၣ်မုၣ်ဧၢ, တၢ်တဂၤဒ်ပထဲအီၤတန့ၢ်လၢၤဘၣ်, ဟံးထီၣ်ဃဲၣ်ဟံးထီၣ်ကွါ, အဃိသတးန့ၣ် ဟဲက့ၤတဘျီ, အဘျီမးနဘၣ်လဲၤဃ့န့ၢ်အခွဲးလၢအန့ၣ် ခိၣ်နၢ်ဒီး ဟဲဝဲလီၤ. အဃိသတးန့ၣ်ဒီး လၢတနံၤညါအံၤန့ၣ် ပပာ်လီၤတၢ်ဂ့ၢ်လၢ တၢ်လၢအမၤသးတသ့န့ၣ် တဲနီတဘျီတဂ့ၤ, သ့ၣ်နီၣ်ထီၣ်က့ၤ စီၤအၤဘြၤဟၣ်, ကစၢ်ယွၤကိးထီၣ်အီၤလၢ တၢ်လဲၤလုၢ်ထီၣ်အဖိ, ဒ်န့ၣ်အသိး ပကသ့ၣ်နီၣ်ထီၣ်က့ၤ စီၤဒၤဝံး အတၢ်လဲၤဒုးတၢ်ဒီးစီၤကၤလံယါတဘျီညါအံၤန့ၣ်ဒီး, အဃိန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးတဲဒ်လီၤ. တဘျီအခါန့ၣ် တၢ်လီၢ်ဖဲန့ၣ် ယတမံမီၢ်လၢယကဟဲဆၢထၢၣ်ဖဲဘၣ်. ဒီးဘၣ်သ့ၣ်သ့ၣ် တီအူန့ၣ် ယဟဲတုၤအဆိကတၢၢ်န့ၣ် ယဟဲတုၤဒၣ်လၢ ယကဲထီၣ် ကဆီကွါအိၣ်တကံလီၤ. မၤမနုၤကျဲန့ၣ်ဒီး ဖဲယအိၣ်တီကၠိ ဃုတီၤလီၤတဲာ်လီၤန့ၣ် ယဟးဃုတၢ်မၤဒီးလၢခံန့ၣ် ယန့ၢ်ဘၣ်လၢ ယဘၣ်လဲၤဖီၣ်မ့ၤလၢကဆီဒဲ ယလဲၤဖီၣ်မ့ၤလၢကဆီဒဲဝံၤလီၤန့ၣ်န့ၣ် လၢခံန့ၣ် ပတဲလၢ ကစၢ်ယွၤန့ၣ် ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်န့ၣ် သိၣ်လိဝဲတဆီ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 ဆီ ဒီး လၢခံလီၤန့ၣ် ပိာ်ဘၣ်ကဆီခံ ဒိးဘၣ်ကဆီ ယဆိကမိၣ် မၤသ့ၣ်ကဲထီၣ်သ့ၣ်ခိၣ်တဂၤဘၣ် မုၢ်နၤလီၤ ယဆိကမိၣ် တၢ်လၢသ့ၣ်ခိၣ်ခါ ပယီၤကိးဒီးလဲၣ် ယသးသးပ့ၤနီၣ်ဘၣ်အံၤဒီး အီလၢလီၢ်ခံမးယသ့ၣ်နီၣ်သ့ၣ်ဂီၤ ဒီးဒ်န့ၣ်အသိးန့ၣ်ဒီး ယတမံမီၢ်ဘူးလၢ ခီပညီန့ၣ် ယကသိၣ်လိဘၣ်တၢ်လၢလံာ်စီဆှံကၠိနီတဘျီဘၣ်. နာ်က့ဒီးကစၢ်ယွၤသိၣ်လိယၤ စးထီၣ်လၢ အိၣ်တကံ ဖဲပှၤကၠိဖိသ့ၣ်တဖၣ်လဲၤထီၣ်ကၠိ ဖီအီၣ်တၢ်မ့ၢ်တချုး ဒၢးထံမ့ၢ်တချုး ဖျါသ့ၣ်မုၢ်မ့ၢ်တချုးန့ၣ် ယၤဒ်ပှၤခီၣ်ဘီဒၢးတဂၤအသိးန့ၣ်န့ၣ် ယဝၤန့ၣ်မၤပှဲၤအီၤဖဲန့ၣ်န့ၣ် နာ်က့လၢလီၢ်ခံပတဲလၢကစၢ်ယွၤအတၢ်ရဲၣ်တၢ်ကျဲၤခီဖျိခိၣ်နၢ်သ့ၣ်တဖၣ်န့ၣ်ဒီး ယမၤဘၣ်တၢ်လၢပကီၢ်လံာ်စီဆှံကၠိနံၣ် 10 နာ်က့ဒီးပှၤသံကွၢ်ယၤအလၢ်လၢ်မၤသံတၢ် ကီၢ်လံာ်စီဆှံကၠိနံၣ် 10 ညါဘၣ်ကဘုၣ်, ယတဲအီၤမ့ၢ်ဒီးယထီၣ်ကၠိလီၤ. အခီပညီန့ၣ် ယပာ်တၢ်ဒ်ယမၤလိတၢ်အသိးလီၤ. ဒီးဖဲပအိၣ်လံာ်စီဆှံကၠိခါန့ၣ် ပဖိဒိၣ်ခွါသရၣ်ဒိၣ်အပၢ်တဲဝဲဒၣ်ဒ်အံၤ, မုၢ်တနံၤန့ၣ် ပှၤကကိးနၤလၢသရၣ်ဒိၣ်ဆၣ်တိၢ်န့ၣ် နအၢၣ်လီၤဘူၣ်ဧါ. ယတဲအီၤယအၢၣ်လီၤတဘူၣ်ဘၣ်. တဲနဘၣ်အၢၣ်လီၤတၢ်အဘူၣ်လီၤ. ဖဲအဝဲအိၣ်မူဒံးအခါသိၣ်လိပှၤ လၢသပှၢ်ကတၢၢ်စဲဃဲလီၤ. အဃိသတးန့ၣ်ဒီး ယအဲၣ်ဒိးတဲလၢ ဖဲပလဲၤဃုာ်တၢ်ဒီးယွၤ, ကစၢ်ယွၤအစိကမီၤကျၢၢ်ဘၢပှၤ ဒ်ပထါသးဝံၣ်တဲဝဲမုၢ်ကၢၢ်အသိးန့ၣ်, ပဝဲလၢအတမ့ၢ်တၢ်နီတမံၤဒၣ်လဲာ် ပကဲထီၣ်တၢ်လၢကစၢ်ယွၤသူအီၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ကစၢ်ယွၤအဲၣ်ဟီၣ်ခိၣ်ဖိ ဒီးဟ့ၣ်လီၤကွံာ်အဖိခွါ, တမ့ၢ်ထဲလၢယၤယဂီၢ်ဘၣ်, တမ့ၢ်ထဲလၢပဝဲယွၤအပှၤမုၣ်ယွၤပှၤစီဆှံအဂီၢ်ဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်လၢကဟဲက့ၤဆူအဃိသတးန့ၣ်ဒီး တချုးဖဲကစၢ်ယ့ၣ်ၡူးခရံာ် ကက့ၤထီၣ်ဆူမူခိၣ်န့ၣ် အဝဲတဲဒၣ် လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့သးကိးဂၤဒဲး, ဒီးပှၤလၢအစူၢ်က့ၤနာ်က့ၤအဝဲတဖၣ်န့ၣ် ဘျၢအီၤလၢပၢ်ဖိသးစီဆှံဒီးသိၣ်လိသီလိအီၤ, ဒီးအဝဲတၢ်ကတိၤတဘီလၢ ပမၤလိန့ၢ်လၢပဖိဒိၣ်ခွါသရၣ်ဒိၣ်န့ၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အဃိသတးန့ၣ်ဒီး ယနၢ်ပၢၢ်လၢပအိၣ်လၢပသဝီမ့ၢ်ဂ့ၤ, ဖဲအိၣ်လၢခရံာ်တၢ်အိၣ်ဖှိၣ်ဖဲအံၤအပူၤမ့ၢ်ဂ့ၤ, လၢကီၢ်တီပကူအပူၤမ့ၢ်ဂ့ၤန့ၣ်ဒီး ကစၢ်ယွၤအိၣ်ဒီးပဝဲဒၣ်ကိးဂၤဒဲးအဃိသတးန့ၣ်ဒီး လၢခံဒီးန့ၣ် ထါစံးထီၣ်ပတြၢၤ 33 အဆၢဖိ 12 ဒီးတုၤလၢ 15 န့ၣ်, ပှၤတကလုာ်လၢယွၤမ့ၢ်ကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. လၢမူခိၣ်န့ၣ် ယွၤကွၢ်လီၤဝဲ ကွၢ်ထံပှၤအိၣ်လၢဟီၣ်ခိၣ်ချၢခဲလၢာ်, တ့လီၤသးခဲလၢာ်, ကွၢ်နီၣ်အမၤတၢ်ခဲလၢာ်လီၤ. စီၤပၤလၢအတုၤလၢတၢ်အုၣ်က့ၤခီၣ်က့ၤအီၤလၢသုးမုၢ်အါအဃိန့ၣ် တအိၣ်ဘၣ်နီတဂၤဘၣ်. ပှၤအဆူၣ်န့ၣ်တပူၤဖျဲးဘၣ်လၢအဂံၢ်ဆူၣ်ဘါဆူၣ်အဃိဘၣ်. ကသ့ၣ်န့ၣ်မ့ၢ်တၢ်ကလီကလီလၢတၢ်အုၣ်က့ၤခီၣ်က့ၤအဂီၢ်လီၤ. ထါစံးထီၣ်ပတြၢၤ 91 အဆၢဖိ 14, 16, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီလၢသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤ, တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤဒီးမၤပူၤမၤဖျဲးအီၤ, ဒီးမၤလၤကပီၤလီၤ. ယကဒုးမံသူၣ်မံသးလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. လၢခံကတၢၢ် မဟါကပဘါသကိးယွၤလၢ ကီၢ်တီအူကဲခၢၣ်ကဲဘါဒီး အန့ၣ်ဝဲၤဒၢးခိၣ်သရၣ်မုၣ်တဂၤန့ၣ်တဲဒၣ်, တဟါညါအံၤ ပဘါသကိးယွၤန့ၣ် ပကရူၢ်လံာ်စီဆှံတဂၤတဆၢ လၢပပာ်လီၤလၢပမီထိၣ်. အဃိသတးန့ၣ်ဒီး ယနီၢ်ကစၢ်ဒၣ်ယဲ ယအိၣ်ဒီးယမီထိၣ်စးထီၣ်လၢဖိသၣ်ခွါဒီးပတုၤလၢခဲန့ၣ်, ထါစံးထီၣ်ပတြၢၤ 71 အဆၢဖိ 14 ဒီး 17, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်ထံၣ်ဃီ, ယကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂ့ၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤန့ၣ်ထဲနဝဲအိၣ်လီၤ. ကစၢ်ဧၢ, နသိၣ်လိယၤလၢယဖိသၣ်ခွါထီၣ်လံၤလံၤ, တုၤလီၤစ့ၢ်ကီးလၢယသးပှၢ်ဒီးခိၣ်ဝါန့ၣ်, ယွၤဧၢ, ယတချုးဒုးနဲၣ်ဒံးဘၣ်နစိနကမီၤ, နလၤနကပီၤ, လၢပှၤလၢခံတစိၤဒီးလဲၤသဒၣ်ယၤတဂ့ၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤပှၤမုၣ်ယွၤပှၤစီဆှံ, လၢဟဲဒီးဘူၣ်ထီၣ်ဘါထီၣ်က့ၤကစၢ်ဒီးဒိကနၣ်ဆူလီၢ်ဟုယွၤကလုၢ်ကထါကိးဂၤဒဲးစ့ၢ်ကီးန့ၣ်တက့ၢ်. မ်တၢ်ဘျုးလီၤ.